နၤလၢအဂ့ၤ ဒီပုၢ်သကိး ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနၤညါအံၤ ယအိၣ်ဒီးတၢ်ကစီၣ်တခါ, ယဟံးန့ၢ်ဝဲဒၣ်လၢ KIC အတၢ်ကစီၣ်နီၤ, KIC နီၤ, karen.kicnews.org နီၤ, အဝဲကဲဝဲဒၣ်ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်နီၤ, လၢအဝဲဒၣ်တၢ်ကစီၣ်ယဟံးန့ၢ်အဝဲ အတၢ်ကစီၣ်တလီၢ်လီၢ်စ့ၢ်ကီးနီၤ, လၢယဟဲဒုးသ့ၣ်ညါအါထီၣ်တမူသကိးကဒါနီၤ, လၢယတၢ်ကစီၣ်အလီၢ်န့ၣ်လီၤ. နီၤ, အဃိသတးဒီးန့ၣ်နီၤ, KIC အတၢ်ကစီၣ်တခါ ယကွဲးလီၤဝဲဒၣ်ဖဲ 25 6 2020 နီၤ, အနီၢ်ကီၢ်န့ၣ် ယနုာ်လီၤကွၢ်လၢအ YouTube ပူၤလံနီၤ, လၢအမဲာ်ညါတသီလံနီၤ, ဘၣ်ဆၣ်နာ်က့ဒီး အဝဲဒၣ် post လီၤဝဲဒၣ်လၢတၢ်ကွဲးန့ၣ် စဲးခံတသီနီၤ, အဝဲကွဲးဝဲဒၣ်ဒ်အံၤ, မဲၢ်လးဘၣ်ကီဘၣ်ခဲဒဲကဝီၤအပူၤ တၢ်ဖီၣ်ချုးန့ၢ်ဝဲကသံၣ်မူၤဘှီး ကသံၣ်ကသ့ၣ်လၢအကထိနီၤ, အဝဲအံၤဘၣ်တၢ်လဲၤဖီၣ်ဝဲဒၣ်လၢမဲၢ်လးဒဲကဝီၤအပူၤနီၤ, တၢ်ကစီၣ်တခါအံၤန့ၣ်ဒီး ဖဲယနုာ်လီၤကနၣ်လၢ KIC အ YouTube channel အပူၤန့ၣ်ဒီး ယဟးဃုလၢယိၤတၢ်ကစီၣ်စ့ၢ်ကီးနီၤ, ယတထံၣ်လၢယိၤတၢ်ကစီၣ်ပာ်ဖျါဝဲဒၣ်ဘၣ်နီၤ, အဃိသတးန့ၣ်ဒီး ဘၣ်ဆၣ်နာ်က့တဘၣ်တၢ်နီတမံၤဘၣ်နီၤ, တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤနီၤ, လါယူၤ 24 သီနီၤ, 2020 နံၣ်, ကၠီၣ်တဲၣ်နီၤ, ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ ဘၣ်ကီဘၣ်ခဲဒဲကဝီၤတဖျၢၣ်လၢအမ့ၢ် မဲၢ်လးဘၣ်ကီဘၣ်ခဲဒဲကဝီၤပူၤ ဖဲလါယူၤ 23 သီဂီၤခီအဆၢကတီၢ်န့ၣ် ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ်နုာ်လီၤသမံသမိးတၢ်နီၤ လၢသတူၢ်ကလာ် ဒီးဖီၣ်ချုးဝဲဒၣ်ကသံၣ်မူၤဘှီး ကသံၣ်ကသ့ၣ်တဖၣ်လၢအကထိလၢဟံၣ်တဖျၢၣ်အပူၤအဂ့ၢ်န့ၣ် ဒဲကဝီၤပှၤဘၣ်မူဘၣ်ဒါတဖၣ်စံးဝဲလီၤ. အဝဲအံၤဆိကမိၣ်သးလၢကမ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ လၢကွဲးဖျါထီၣ်ဆိပာ်စၢၤဝဲဒၣ်ဝံၤဘျီန့ၣ် နုာ်လီၤကွဲးကဒီးဝဲဒၣ်ဒ်အံၤ, ကၠီၣ်တဲၣ်သုးနီၤ, ကီၢ်ကၠီၣ်တဲၣ်သုး ပၢၤကီၢ်သုး ဒီးဒဲကဝီၤဘံၣ်ဘၢတဖၣ် ပာ်ဖှိၣ်ထီၣ်အသးနီၤ, ဒီးမဲၢ်လးဘၣ်ကီဘၣ်ခဲဒဲကဝီၤ ကဝီၤဒိၣ် B နီၤ, 5B ဟံၣ်နီၣ်ဂံၢ် 92 နီၤ, ဟံၣ်ကစၢ်လၢအမ့ၢ်နီၢ်မုၣ်မုၣ်အဟံၣ်အံၤ တၢ်ဟဲသမံသမိးဝဲဒီးထွံၣ်လၢနၢၤတၢ်သ့အဃိနီၤ, တၢ်ဖီၣ်ချုးန့ၢ်ဝဲကသံၣ်ကသ့ၣ်ဘိၣ်တဖၣ်အဂ့ၢ်န့ၣ် ကဝီၤဒိၣ် B ဘံၣ်ဘၢမူဒါခိၣ် စီၤစွ့ဝ့မၠဲၣ်, စီၤစွ့ဝ့မၠဲၣ် စံးဝဲလီၤ. အဝဲအံၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢပှၤဘၣ်မူဘၣ်ဒါနီၤ လၢဒဲကဝီၤအပူၤန့ၣ်လီၤ. ဒီးကွဲးကဒီးဝဲဒၣ်လၢအဝဲစံးဝဲလၢ ကီၢ်ကၠီၣ်တဲၣ်သုး ပၢၤကီၢ်သုး ဒဲကဝီၤဘံၣ်ဘၢတဖၣ်န့ၣ် တဟ့ၣ်ဒုးသ့ၣ်ညါပှၤဘၣ်မူဘၣ်ဒါလၢကဝီၤဒ့ဝဲအံၤ တၢ်ဂ့ၢ်တၢ်ကျိၤနီတမံၤဘၣ်ဒီး ဟဲနုာ်လီၤ ဒီးသမံသမိးဝဲတၢ်လီၤ. ဖဲန့ၣ် ဖီၣ်ချုးန့ၢ်ဆိဝဲယဲၢ်ဘိၣ်နီၤ, တိခိၣ်န့ၣ် ဖီၣ်ဝဲဒၣ်ချုးယဲၢ်ဘိၣ်, ဝံၤဘျီန့ၣ် ဒဲကဝီၤဘံၣ်ဘၢတဖၣ်ဒုးသ့ၣ်ညါဝဲဒၣ်ပှၤ, ဒီးလဲၤဃုကဒီးဝဲဒၣ်ထံၣ်ကဒီးဝဲ 2400 ဖျၢၣ်လီၤ. အဂ့ၢ်န့ၣ် စံးဘၣ် KIC လီၤ. ဘၣ်တၢ်လဲၤဖီၣ်ဝဲဒၣ်ချုးလၢပှၤဒၢးတဖျၢၣ်အပူၤ, ဟံၣ်နီၣ်ဂံၢ် 92 လၢဒၢးတဖျၢၣ်အပူၤန့ၣ်လီၤ. ဒီးကွဲးကဒီးဆူမဲာ်ညါတဲဝဲဒၣ် ဖဲတၢ်နုာ်လီၤသမံသမိး ဒီးတၢ်ဖီၣ်ဝဲအဆၢကတီၢ်န့ၣ် ပှၤလၢအမၤဆါကသံၣ်မူၤဘှီးအံၤ ဃ့ၢ်ပူၤဖျဲးဝဲအသး, ဒီးဟံၣ်ဖိဃီဖိလၢအအိၣ်တ့ၢ်လွံၢ်ဂၤ လၢအမ့ၢ်ဖံသးပှၢ်တဂၤ, အဒ့မုၣ်တဂၤ, အမါ အဝံသးစူၤအမုၢ်ဂၤတဂၤ, ဒီးပိာ်ခွါတဂၤ တၢ်က့ၤကိးဝဲဒၣ်အဝဲသ့ၣ်တစိၢ်တလီၢ်အဂ့ၢ်န့ၣ် စီၤစွ့ဝ့မၠဲၣ် စံး စံးဝဲန့ၣ်လီၤ. တဲကဒီးဝဲဒၣ်န့ၣ်လီၤ. ကန့ၣ်သုန့ၣ် အခီပညီန့ၣ်ဒီး ပှၤလၢအမၤဆါကသံၣ်အနီၢ်ကီၢ်ကၢ်တဂၤန့ၣ် စံၣ်ဖျိးချုးနၤဧၢ, ဘၣ်ဆၣ်နာ်က့ဒီး လၢအဒၢးပူၤပှၤအိၣ်တ့ၢ်ဝဲဒၣ်လွံၢ်ဂၤ တဲဝဲဒၣ် ဖံသးပှၢ်တဂၤ, အဒ့မုၣ်တဂၤ, အမုၢ်ဂၤတဂၤ, ဒီးပိာ်ခွါတဂၤ, တၢ်လွံၢ်ဂၤန့ၣ် ဘၣ်တၢ်က့ၤကိးသမံသမိး သံကွၢ်အါထီၣ်ဝဲဒၣ်အဂ့ၢ်အကျိၤ, ဝံၤဘျီန့ၣ်ဒီး ဘၣ်တၢ်ကမ့ၢ်ပျဲဟဲက့ၤလီၤသု, တဲဝဲဒၣ်လၢတစိၢ်တလီၢ်, တစိၢ်တလီၢ်, အဃိသတးယိၤတဲဝဲဒၣ်လၢ สอบสวน, ခီပညီန့ၣ် ပှၤကိးဝဲဒၣ်ပှၤသ့ၣ်တဖၣ်န့ၣ် ဒ်မ့ၢ်ပှၤလၢအိၣ်လၢဒၢးပူၤ, ဒီးပှၤကသံကွၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကသံၣ်အဂ့ၢ်အကျိၤအဟဲသး ယဆိကမိၣ်သးဒ်န့ၣ်, ဒီးကွဲးကဒီးဝဲဒၣ်ဖဲန့ၣ်ဝံၤအလီၢ်ခံ ဒ်ဒိးန့ၢ်ဘၣ်တၢ်ကစီၣ်အသိး, ပှၤလၢအမၤဆါကသံၣ်မူၤဘှီးန့ၣ် မ့ၢ်ဝဲစီၤအဲငဲ သးနံၣ် 27 နံၣ်, ဒီးပှၤလၢအဖီၣ်လိာ်စုမၤသကိးတၢ်ဒီးအီၤတဂၤ တၢ်ဖီၣ်ချုးန့ၢ်ဝဲဒၣ်လီၤ. တၢ်ဖီၣ်ချုးန့ၢ်ဝဲဒၣ်, ဒီးမ့မ့ၢ်ပှၤမၤဆါကသံၣ်မူၤဘှီးဖိတဂၤန့ၣ် တုၤလၢဆၢကတီၢ်ခဲအံၤ တၢ်ဖီၣ်ဝဲတချုးဒံးဘၣ်ဒီး အမိၢ်ကိးအီၤလၢလီတဲစိဘၣ်ဆၣ် ကဟဲက့ၤဒီးဖီၣ်အသးတအိၣ်ဝဲဘၣ်န့ၣ် မဲၢ်လးဒဲကဝီၤဘံၣ်ဘၢခိၣ်ခံ စီၤအဲၣ်မှံၤစံးဝဲလီၤ. အနတၢ်ဖျၢၣ် 2000 ဘျဲၣ်ညါ နစံၣ်ပူၤဒုး ယဆိကမိၣ်သးလၢပှၤကဟဲက့ၤဒီးဖီၣ်သးဒုးတညီဘၣ် ယဆိကမိၣ်, နၤဂ့ၤယၤဂ့ၤ စံၣ်ပူၤလံဒုး ယဆိကမိၣ်သးတဟဲက့ၤဘၣ်. တၢ်နသ့ၣ်ညါတၢ်လီၤ နမ့ၢ်ဟဲက့ၤန့ၣ်ဒုးဖးထီလီၤ တၢ်ဝဲန့ၣ် တၢ်ဖျၢၣ် 2000 ဘျဲၣ်ညါ ဒီးအကွဲးကဒီးဆူမဲာ်ညါတဲဝဲ စီၤအဲၣ်မှံၤစံးဝဲ, အမိၢ်န့ၣ်တဲဝဲအဖိခွါလီၤ. တဲဝဲအဖိခွါလီၤ. ဖိခွါဧၢ, ဟဲက့ၤမး, ခဲအံၤပှၤဖီၣ်ဝဲပှၤလံလီၤ. နမ့ၢ်ဟဲက့ၤမး ပှၤကပျၢ်က့ၤပှၤလီၤ. ဘၣ်ဆၣ်အဝဲတခီသံသံမူမူ ယတဟဲက့ၤဘၣ်. ခဲအံၤသးအိၣ်လၢအလီၢ်န့ၣ် ပှၤဟဲဃုသါဒီး GPS န့ၣ် သ့ၣ်ညါဝဲတၢ်လီၢ်လံ, သ့ၣ်ညါဝဲတၢ်လီၢ်လံလီၤ. တဲဒံးဝဲဒံး, တဲဒံးဝဲဒံး ဟဲဖီၣ်မ့ၢ်ဘူၣ်န့ၣ် ဟဲဖီၣ်မး, သးအိၣ်ဒီးကျိလီၤ အဂ့ၢ်န့ၣ်စံးဝဲလီၤ. အဝဲန့ၣ်အိၣ်ဒၣ်တၢ်ပှၤလၢအမၤတၢ်ကမၣ်ဒီးအစံၣ်ဖျိးချုးန့ၣ်ဒီး ယဆိကမိၣ်သးဝဲန့ၣ်ဒုး ပှၤကတိၤသ့ကိးဂၤဒဲးလီၤ. ပှၤကတိၤသ့ကိးဂၤဒဲးလီၤ. အဃိသတးန့ၣ်ဒီး မ့မ့ၢ်လၢတၢ်နီၢ်ကီၢ်န့ၣ်ဒုး အဝဲယဆိကမိၣ်သးလၢ ပှၤမၤဃံးအမိၢ်တသ့ဘၣ်. အဝဲန့ၣ်ကီၢ်ကၠီၣ်တဲၣ်အတၢ်ဘျၢဒုး ပှၤတမၤလီၤသးကန့ၣ်ဘၣ်. အိၣ်ဒၣ်တၢ်လၢယဆိကမိၣ်သး အဝဲဒၣ်ပၢၤကီၢ်န့ၣ် ကမၢဝဲဒၣ်အမိၢ်ဆီး ခီပညီတဲပျံၤတဲဖုးအဖိခွါကန့ၣ်အသိး လၢပှၤဖီၣ်ပှၤလံ လၢတၢ်နီၢ်ကီၢ်ဒီးယဆိကမိၣ်သးပှၤတဖီၣ်ဘၣ်. အခီပညီ အမိၢ်ဒီးအဘူးအတံၢ်သ့ၣ်တဖၣ် မ့ၢ်တသ့ၣ်ညါထွဲ မ့ၢ်တနၢ်ပၢၢ်ထွဲ ဘၣ်ဃးဒီးတၢ်မၤလဲၤမၤကၤတခါအံၤဘၣ်, မ့ၢ်တဘၣ်ဃုာ်ဘၣ်ဂီၢ်ဘၣ်, တသ့ၣ်ညါတၢ်နီတမံၤဘၣ်, ပှၤမၤအီၤတသ့ဘၣ်, ပှၤမၤအီၤတသ့ဘၣ်န့ၣ်လီၤ. အဃိသတးဒီးန့ၣ်ဒီး လၢကဟဲက့ၤအဂီၢ်ဒီးယဆိကမိၣ်သးကကီတၢ်ခီ ဒီးကွဲးကဒီးဝဲဒၣ်ဒ်အံၤ, မဲၢ်လးဘၣ်ကီဘၣ်ခဲဒဲကဝီၤအပူၤ ဘၣ်ဃးဒီးကသံၣ်မူၤဘှီးတၢ်ဂ့ၢ်န့ၣ် ကီၢ်ကၠီၣ်တဲၣ်ဘၣ်မူဘၣ်ဒါတဖၣ် ညီနုၢ်နုာ်လီၤသမံသမိးတၢ်လၢဒဲကဝီၤပူၤတလါတဘျီ တဲဝဲဒၣ်, ဒီးတၢ်ဖီၣ်ချုးန့ၢ်ဝဲကသံၣ်ကသ့ၣ်အိၣ်ဝဲတလီၢ်လီၢ်န့ၣ်လီၤ. လၢတၢ်ဖီၣ်တၢ်တဘျီအံၤန့ၣ် လီၤဂာ်ဒ်သိးဒီးအဝဲသ့ၣ်ဒိးန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲး ဒီးဟဲဖီၣ်လီၤဝဲလီၤ. အသိးမ့ၢ်စ့ၢ်ကီးတၢ်ဖီၣ်ချုးန့ၢ်ဝဲကသံၣ်မူၤဘှီးလၢအနီၣ်ဂံၢ်အါကတၢၢ်လီၤအဂ့ၢ်န့ၣ် သ့ၣ်ညါဘၣ်လီၤ. ပှၤလီၤလီၤ ယဖး ယပျံၤဘူးကဘံဘူတခီ, အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ် တၢ်ကစီၣ်တခါ လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်ပာ်ဖျါထီၣ်ဝဲဒၣ် လၢတဲဝဲဒၣ်တဘျီညါအံၤဒီး မ့ၢ်ဝဲဒၣ်တၢ်ဖီၣ်ချုးန့ၢ်ဝဲ ကသံၣ်မူၤဘှီးလီၤ ယိၤကိးဝဲဒၣ်လၢယၤဘၣ် လၢညါန့ၣ် ပှၤကိးဝဲဒၣ်လၢကသံၣ်ကသ့ၣ် ခါခါအံၤန့ၣ် ပှၤကိးကဒါက့ၤဝဲဒၣ်လၢကသံၣ်ပျုၢ် မ့ၢ်တၢ်ဖီၣ်ချုးဝဲဒၣ်အအါကတၢၢ်တဘျီန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤတၢ်ပှၤ အါဂၤအါမျိုးဒ်ယဆိကမိၣ်သးဒီး တၢ်ကါအံၤဒုးအိၣ်ဒၣ်ခီ ဘၣ်မတၤဒ်လဲၣ်န့ၣ် တၢ်ပမ့ၢ်ဘၣ်ကွၢ်လၢ ဒဲကဝီၤ မဲၢ်လးဒဲကဝီၤပှၤဟံၣ်အနီၣ်ဂံၢ်ဒီးပှၤကညီအနီၣ်ဂံၢ်န့ၣ်ဒုး ယဆိကမိၣ်သးလၢတၢ်ကအိၣ်ဒၣ်ခီ ကိးမံၤကိးမျိုးဒၣ်ခီ အဆါလီၤအီၣ်ကသံၣ်ကသီဒီးကအိၣ်က့ၤ အမၤဆါထံကနါ မတၤဒ်လဲၣ် စးကလ့ ကဆါန့ၣ်ဒီးကအိၣ်က့ၤ ဒီးပှၤလၢအဆါလီၤအကံၣ်ဒုးဒီးကအိၣ်တနီၤက့ၤ ယဆိကမိၣ်သး တၢ်အါမံၤတၢ်အါမျိုး တၢ်ပှၤကညီအနီၣ်ဂံၢ်အါဒီး အဃိသတးဒီး အဝဲန့ၣ်ဒီး တၢ်ကကဲ တၢ်ကအိၣ်ဝဲကိးမံၤကိးမျိုးလီၤ ယဆိကမိၣ်ကန့ၣ်မ့ၢ်နီၤ. အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်လၢအကဲထီၣ်သး လၢဒဲကဝီၤမဲၢ်လးအပူၤ ဒီးတၢ်ကစီၣ်ကွဲးဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး တနၤညါအံၤ ဒုးသ့ၣ်ညါတမူတကိးသ့ၣ်တဖၣ် လၢတၢ်ကစီၣ်သ့ၣ်တဖၣ်ဒ်အံၤလီၤ. ဒီးစံးဘျုးဘၣ်စ့ၢ်ကီး KIC အတၢ်ကစီၣ် လၢယဟံးန့ၣ် ဒီးယရၤလီၤကဒီးတဘျီန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.